ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးလီၤ. တဟါညါအံၤ ကတဲအါစဲးဖိနီၤ, ဘၣ်တဲလီၤတၢ်တစဲးဖိလီၤ တဟါညါ. အခါဒုး ဘၣ်ဃးလၢတၢ်စူၤလီၤလံနီၤ, လၢကီၢ်ပယီၤကီၢ်သူလ့ၤပူၤန့ၣ် တၢ်စူၤလီၤ, တၢ်စူၤလီၤထီၣ်ကါအံၤဒုးဒီး မၤသးဒ်သိးဒီးတၢ်ဒုးတၢ်ယၤဒုးကလီၤစၢၤစဲးဖိနီၤ. အဃိဒီးတၢ်အ့ၣ်လိာ်ဆိးက့လိာ်သးလၢကလံၤကျိၤကလံၤကျါအိၣ်အါမးဒ်နီၤ, ကဲပှၤကညီတဖၣ်အံၤ တၢ်မ့ၢ်တၢ်တီဟဲဖျါထီၣ်လၢကၠီကလးလၢညါပအ့ၣ်လိာ်သး ဘၣ်သီခါခရံာ်ဖိမ့ၢ်နီၤ, ဘၣ်သီခါခရံာ်ဖိအ့ၣ်လိာ်သးန့ၣ် တၢ် internet တအိၣ်မတၤတအိၣ်ဒီး အ့ၣ်လိာ်သးဖဲသုးက့ 7 ဒီး အဝဲဖဲသုးက့ 7 န့ၣ်, အ့ၣ်လိာ်သးဖဲသုးက့ 6 ဒီး အိၣ်ဖဲသုးက့ 6 န့ၣ် အဝဲတလဲၤလၢဟီၣ်ခိၣ်ဒီဘ့ၣ်ဘၣ်မ့ၢ်နီၤ. တဘျီညါဒုးလၢကလံၤကျါယါဝဲလဲၤလၢဟီၣ်ခိၣ်ဒီဘ့ၣ်လီၤ, တၢ်ဘၣ်တဘၣ်တၢ်မ့ၢ်တမ့ၢ်ဒီးဟဲဖျါထီၣ်သ့မ့ၢ်ယါန့ၣ်နီၤ. အဃိန့ၣ် ယတဲပျးသုကါအံၤလီၤ. အဝဲ ကနၣ်ကနၣ်ဒုးဒီး မၤသးတၢ်ကူၣ်လၢာ်ထီၣ်ညီက့ၤနၤ, ယမီထိၣ် ယတၢ်တိာ်ပာ်ဒုးအိၣ်လၢခိၣ်ဆူၣ်လၢာ်လံ တၢ်ကူၣ်တလၢာ်ဘၣ်အသိးန့ၣ်ဒီး ယကဘၣ်မၤလၢခိၣ်ဆူၣ်လၢာ်လံ တၢ်ကူၣ်တလၢာ်ဘၣ်န့ၣ် ဘၣ်ပျၢ်မးမးလီၤမး, တၢ်ကူၣ်လၢာ်လံ, တၢ်ကူၣ်လၢာ်န့ၣ် ယတၢ်ဂ့ၢ်မိၢ်ပှၢ်အိၣ်လၢခိၣ်ဆူၣ်လၢာ် တၢ်ကူၣ်တလၢာ်ဘၣ်အဃိဒီး ယဘၣ်ယါဝဲတ့ၢ်ဒ်န့ၣ်, အခါအံၤန့ၣ် လၢသိပှ့ၤထီၣ်, သိပှ့ၤထီၣ်အဃိ, သိပှ့ၤထီၣ်အဃိန့ၣ်ဒီး ပဟးထီၣ်တသ့လၢၤဘၣ်, ယတဟးအါလၢၤဘၣ်မး, တၢ်ဂ့ၢ်မ့ၢ်တအိၣ်ဘၣ်ဟးလၢၤဘၣ်, မ့ၢ်ဘၣ်လဲၤလၢခီၣ်တကုာ်ကျီဖဲဘူးကီးဘူးကီးဟးလၢခီလီၤ, တၢ်ဂ့ၢ်ရ့မ့ၢ်တအိၣ်ဒီးကါမး ကါဒုးအိၣ်, အိၣ်တကိးကိးရဲၣ်လီၤသးခဲခဲလီၤ. အဃိန့ၣ် တၢ်လၢပဒိးကါန့ၣ် သိပှ့ၤထီၣ်မ့ၢ်ဧါ အအံၤ ပန့ၢ်ထီၣ်လၢ phone တဖျၢၣ်လၢ internet အိၣ်ထီၣ်လၢပယီၤမၤထီၣ်န့ၢ်လၢ phone လၢ internet မ့ၢ်ဧါ, လၢညါခါန့ၣ် တၢ်လၢပှၤကညီအံၤ အအ့ၣ်လိာ်သးအဃိန့ၣ် လၢလီၢ်လၤ လၢလီၢ်လၤလၢ ပှၤဘါသီခါန့ၣ် အထီၣ်ခိၣ်ထီၣ်နၢ်ဘၣ်, ပှၤခရံာ်ဖိန့ၣ် ထီၣ်ခိၣ်ထီၣ်နၢ်ချ့, အန့ၣ်အ့ၣ်ထီၣ်လိာ်သးတစဲးတစဲးန့ၣ် ဖျါတကုာ်တကုာ်လီၤ တဖျါလဲၢ်ဘၣ်. အအံၤမၤလၢ internet ယါဖျါထီၣ်ဟူးဟူးယါ နတဲထီၣ်ဘျီ ပှၤကလူၤတီၢ်သံနၤတဂၤဝံၤတဂၤ တဂၤဝံၤတဂၤ, ပှၤဟးတဲထီၣ်အိၣ်အဂၤလၢကကွဲၢ်လၢကလီၢ်ဘျီ နၤတီၢ်သံလၢကဲလၢ်. အန့ၣ်ဘၣ်ဃးလၢလီၢ်လၤမ့ၢ်ဂ့ၤ, လၢဘူၣ်တၢ်ဘါတၢ်မ့ၢ်ဂ့ၤ, လၢတကွဲးတကွဲး, လၢညါပယီၤသ့ၣ်ညါဝဲတစဲးဖိတစဲးဖိလီၤ. အအံၤဖျါဝဲတကုာ်လဲၤလဲၤ တၢ်လၢတၢ်ကမၣ်လၢပယီၤန့ၣ် ဟဲကဲထီၣ်က့ၤတၢ်ကမၣ်လၢပှၤကညီ, တၢ်လၢအကဲပှၤကညီ ယိၤကီၢ်ဒီးယိၤကီၢ်, ပယီၤကီၢ် ပှၤကညီကီၢ်န့ၣ် တၢ်ခွဲးတၢ်ယာ်တလီၤတံၢ်ဘၣ်န့ၣ် ပဝဲပအိၣ်အံၤ အဝဲကသိးစဲးကတိၤတၢ် ခံဂၤသၢဂၤ လွံၢ်ဂၤယဲၢ်ဂၤ ခံဂၤသၢဂၤ စဲးကတိၤတၢ်ရဲၣ်န့ၣ် တလိၣ်မၤလံာ်မၤလဲၢ်ဘၣ်, နပှ့ၤန့ၢ်န့ၣ်လီၤဖဲ, နပှ့ၤနဟးကၠီၤလၢကါပူၤဂၤဖျၢၣ်ဂၤဖျၢၣ်ဂၤတဖီၣ်ဘၣ်. ယိၤကီၢ်ကီၢ်ပယီၤ အဝဲကီၢ်လကီၢ်သူလ့ၤန့ၣ် ဖီၣ်ယၤန့ၣ်တသ့ဘၣ်ဘၣ်ဖုး, အသ့ထီၣ်ဝဲလၢ phone ခါန့ၣ်မး, လၢ phone န့ၣ် လၢတၢ်ကတိၤဖုၣ်ကိာ်ဖုၣ်ကိာ်ဖိမ့ၢ်န့ၣ် ကတဲတၢ်ကအီၣ်ဟုၣ်တၢ်ကလဲၤတမျးတၢ်မတၤလၢ တၢ်စဲးလီၤ အဝဲလၢစဲးကတိၤတၢ်ဖုၣ် အဖုၣ်မး လဲၤတၢ် 1 ကံလိ 2 ကံလိ 1 ကံလိ 2 ကံလိဖိရဲၣ်န့ၣ်မး, ဖဲန့ၣ်မး, အဃိန့ၣ် တၢ်သဘျ့တအိၣ်ဒံးဘၣ်, မ့ၢ်လၢအဝဲတုၤသဘျ့ထီၣ်ဝဲလၢ phone တစဲးဒီး ပယီၤန့ၣ် တၢ်လၢတၢ်ဆဲးကျိးမ့ၢ်တၢ်လၢအရ့ဒိၣ်အဃိန့ၣ် အဝဲဒၣ်ကၢ်သးလၢပှၤကူပှၤကညီ ပယီၤမတၤလၢညါဒီး တၢ်ပှၤကညီဒုးအိးထီၣ်န့ၢ်အီၤ internet ဘူၣ်ဘၣ်, မ့ၢ်အိးထီၣ် internet လီၤဒီး ကသ့ထီၣ်ကဘၣ်ထီၣ် ဝဲကန့ၣ်, ပှၤပ့ၤဝဲပှၤကညီသုတထံၣ်တၢ်နီတမံၤတဂ့ၤ, တၢ်လဲၤထီၣ်လဲၤထီသုတအိၣ်ဒီးပ့ၤဂၤဝဲ ပယီၤဒွးတဘၣ်အိးထီၣ်ကွံာ် အိးထီၣ်ကွံာ်ဘျီန့ၣ် ထီၣ်လၢယပ့ၢ်ဆှါမး ခီပညီလၢကဃုသ့ၣ်ညါပှၤကညီအဂ့ၢ်ကျိၤန့ၣ် တလိၣ်လဲၤလၢကစၢ်ဘၣ်. နမ့ၢ်ပျၢ်လီၤပယီၤထီၣ်လၢယမတၤ မ့ၢ်ဟဲလၢပှၤကညီကျါဒီး ပှၤဖီၣ်မ့ၢ်ချုးပှၤကတီၢ်သံ, အိးထီၣ်လၢ internet ဟီ, ပှၤကညီန့ၣ် ကဒဲကဒဲန့ၣ် အတဲတၢ်ဟူးဟးန့ၣ် ပအိၣ်လၢတၢ်ဘၢၣ်စၢၤပကနၣ်သ့လီၤ. အဃိန့ၣ် ပယီၤန့ၣ် အဝဲ အိးထီၣ် internet န့ၣ်လၢကဃုသ့ၣ်ညါပှၤကညီအဂ့ၢ်အကျိၤ, အဂ့ၢ်ကျိၤဘျီန့ၣ်နီၤ သိန့ၣ်ပှ့ၤထီၣ်လံ, internet န့ၣ် ပှ့ၤမ့ၢ်ထီၣ်, internet လီၤ မၤဒီး phone ဖျၢၣ်လၢ internet, မ့မ့ၢ်လၢပကတဲလိာ်သးလၢပတၢ်အဲၣ်တီန့ၣ်ဘၣ်ဒီးအဘျုးအိၣ်ဒံး, အိၣ်လၢအ့ၣ်လိာ်သးလၢ Facebook ပူၤဘျီမ့ၢ်အဘျုးအိၣ်မတၤလဲၣ်တဂၤန့ၣ် အဝဲဘၣ်ဃးလၢ internet တၢ်ဂ့ၢ်, internet ပှ့ၤမ့ၢ်ထီၣ်ဒီး အအံၤဒီး လၢသိပှ့ၤထီၣ်လံ internet အီၤန့ၣ် တဘၣ်လၢ PDF တဒူၣ်န့ၣ် အဝဲမၤလီၤပှီၢ်တကျီကါဒီးလၢ စယါတၢၢ်မတၤတၢၢ်ဒီးနီၤ ပှၤကညီပၢ်အံၤတၢ်အံၤ ပှၤဝဲပှၤမ့ၢ်န့ၢ်အီၤတကွံသၣ်ဒီးပှၤကအီၣ်ဝဲ တမ့ၢ်ဧါ, န့ၢ်တဒီအုၣ်ဒီးပှၤကအီၣ်ဝဲ, တကွံသၣ်ဒီးပှၤကအီၣ်ဝဲ, အအံၤပန့ၢ်အီၤတကွံသၣ်ဒီးပတအီၣ်လၢၤ, ပန့ၢ်တကွံသၣ်တအီၣ်လၢၤ, မၤသးဒ်သိး တၢ်အုးဖီၣ်ဘၣ်တဒီအုၣ်န့ၣ် ဂဲၤပျုၢ်ဂဲၤစှၤ ကံပလ့ကံပလိၤလိၤ, ပှၤကညီန့ၢ်အီၤ phone ဖျၢၣ်န့ၣ် လီၤအဲၣ်ဒိးတၢ်အုးတၢ်မၤ, အပိၢ်စၢ်န့ၣ်အီၤ ယတဲသုန့ၣ် တုၤလၢသိဒီး ပှ့ၤထီၣ်လံဒီး လၢခံဒီး phone ဒီး စယါတၢၢ်မ့ၢ်လီၤပှီၢ် internet မ့ၢ်အိၣ်ဘၣ်တဘၣ်ဒီးကကူညါနီၤ, အခဲအံၤ တၢ်စူၤလီၤဘျီတၢ်ခုၣ်လီၤလံအီၤ တၢ်တခးတၢ်ဘၣ်, တၢ်မ့ၢ်ယီၤထီၣ်မး ကမၤဒီးဝဲကလဲၣ် မ့ၢ်ဧါ, ပယီၤန့ၣ် အတၢ်ကမၣ်သ့အနၤတၢ်ကမၣ်, ပယီၤသ့အနၤတၢ်ကမၣ်ဘျီန့ၣ် ဟဲကမၣ်က့ၤလၢပှၤကညီ ယတဲဒၣ်သုသ့ၣ်ညါယၤ, တၢ်လၢကသံၣ်မူၤဘှီးန့ၣ် ပယီၤပျၢ်လီၤကသံၣ်မူၤဘှီး, ကသံၣ်မူၤဘှီးန့ၣ် အမဲာ်ချံတအိၣ်ဘၣ်. န PDF ဒူၣ်အံၤန့ၣ် စုနၢသၢဘိ စုနၢလွံၢ်ဘိ စုနၢဘိ 100 အံၤ, အဟဲလီၤန့ၣ် အိၣ်လၢအမဲာ်ချံ, သုနၢ်ပၢၢ်ဧါ. ပှၤဟီၣ်ခိၣ်ဖိန့ၣ် အလီၤပျံၤဒိၣ်မ့ၢ်ကသံၣ်မူၤဘှီးဒံး, နကသံၣ်မူၤဘှီး, ကသံၣ်မူၤဘှီးန့ၣ် နအီၣ်နပျုၢ်ဒီးလီၤ. လၢနကၠိဖိဧါ democracy ကၠိဖိဧါ, အဝဲဒၣ်ဒီး အဝဲဒၣ် PDF ဒူၣ်အံၤန့ၣ်နီၤ, တမ့ၢ်လၢယပျုၢ်အဃိယတဲဒၣ်တမ့ၢ်ဘၣ်. ပယီၤဟဲထီၣ်လၢပကျါပသးခု, ပသးခု, ကကညီကရၢလီၤဖးက့ၤလၢပယီၤကျါပယီၤသးခု, က့ၤလၢပယီၤကျါပယီၤသးခုနာ်က့ၤဂ့ၤ တၢ်ဒ်အိၣ်လၢမဲာ်ချံ, ကရၢလီၤဖးအိၣ်ဒီးမဲာ်ချံ အကမၤပယီၤကလဲၣ်. ပကၠိဖိဒီးအဝဲဒၣ် စုနၢသၢဘိတၢ်ဟဲထီၣ်လၢပကျါန့ၣ် အကမၤပှၤဒ်လဲၣ်. ယတဲသုသုနၢ်ပၢၢ်ဧါန့ၣ် ကသံၣ်မူၤဘှီးန့ၣ် မဲာ်ချံတအိၣ်ဘၣ်. ပှၤကညီန့ၣ်အိၣ်ဒီးမဲာ်ချံအဃိန့ၣ် နဘၣ်ပျံၤဒိၣ်မ့ၢ်ကသံၣ်မူၤဘှီးဒ်အံၤ. တဲလၢတူၢ်လိာ်တဂ့ၤအီၤဒီး တူၢ်လိာ်ပှၤတဂ့ၤတမ့ၢ်မး ထံရူၢ်ကီၢ်သဲးတၢ်မၤဒီး ပှၤမ့ၢ်ဟဲစံၣ်လၢနအိၣ်ဒုဒီး အဝဲထံရူၢ်ကီၢ်သဲးမ့ၢ်ဂ့ၤမး. ဘၣ်ဆၣ်သနာ်က့န့ၣ် ပဝဲဒၣ်ရဲၣ်အံၤ ပတၢ်ဘံၣ်တၢ်ဘၢ ပအိၣ်ခိးတၢ်သ့ထဲလဲၣ်. ကညီဒီကလုာ်န့ၣ် ပဖီၣ်စဲးကတိၤတၢ်, ကၢ်သိးကီၢ်ချၢစဲးကတိၤတၢ်ဖိဆံးဘၣ်န့ၣ် သ့လံဧါ. ဟးဖီၣ် phone မးန့ၣ် ပှၤတဲဟးဖီၣ် phone မး ဟးဖီၣ်ပှၤ phone, ပယီၤန့ၣ် ဟးကွၢ်ဒီးပှၤ phone ပူၤမတၤပူၤယၤန့ၣ်ဒံးဧါ. တုၤလၢနမ့ၢ် နကီၢ်န့ၣ်မ့ၢ်လီၤတံၢ်မး နကဘၣ်တူၢ်လိာ်ဝဲ, ပှၤဖီၣ် phone မ့ၢ်ဂ့ၤ, ပှၤဖီၣ်စဲးကတိၤတၢ်မ့ၢ်ဂ့ၤ, ပှၤကညီဖိဟဲစံၣ်လၢပကျါမ့ၢ်ဂ့ၤ, PDF မ့ၢ်ဂ့ၤ, မတၤတဂ့ၤန့ၣ်, တၢ်လၢပယီၤကၠိဖိန့ၣ် အလဲၣ်သံ အကျၢၤဒိၣ်မ့ၢ်ပှၤကညီဒံး, နတူၢ်လိာ်အဘျီန့ၣ် တလီၤဆီနတူၢ်လိာ်ဘၣ်တၢ်အုးတၢ်အုးဘၣ်. ဟဲအိၣ်လၢနကျါဘျီန့ၣ် ကထိၣ်အဝဲက ဆီထိၣ်ဒ့ဒံၣ်ဆီဒံၣ်န့ၣ် အကထံၣ်သၣ်ဖးဆီဒံၣ် အလဲၤလူၤလဲၤပျါသုသ့ၣ်ညါယၤ. ယဲယတဲဒၣ်လီၤတံၢ်လီၤနီၤ, တၢ်တဲယၤသုနၢ်ဟူဧါ. ကသံၣ်မူၤဘှီးန့ၣ် နတဘၣ်ပျံၤထဲသိးပှၤဟီၣ်ခိၣ်ဖိဘၣ်. ကသံၣ်မူၤဘှီးန့ၣ် အကျိတအိၣ်ဘၣ် အစုတအိၣ်ဘၣ်. လၢပှၤကညီန့ၣ် တူၢ်လိာ်အိၣ်လၢအစုဝဲကခွဲးကျိပူၤ, အကျိန့ၣ်ကဂီၤထီၣ်လၢမုၢ်နုာ်သ့ မုၢ်ထီၣ်သ့ မုၢ်နီၤသ့ခဲလၢာ်ကစီၤလီၤ. အဝဲန့ၣ်တပတီၢ် ပလီၢ်ပသး ခဲန့ၣ် ပှၤကညီန့ၣ် ပယီၤတလိၣ်ဟဲလီၤမၤထီၣ်လီၤယံၤနီတမံၤလၢၤဘၣ်. မၤလၢကလံၤကျါန့ၣ် အ့ၣ်ယိလိာ်သးန့ၣ် ယပလီၤပှီၢ်သံလၢာ်လီၤ သုသ့ၣ်ညါ. အခဲအံၤန့ၣ်နီၤ ယတဲထီဘိတမ့ၢ်ဧါ, ဘိၣ်ဘံၣ်မ့ၢ်ဂ့ၤ ဘိၣ်ကၠီၤသဲ ဘိၣ်မတၤခဲလၢာ် အတခးတၢ်ဘၣ် နအိၣ်ဒၣ်ဝဲ. ပှၤတနီၤဝဲတဲလၢဘိၣ်ဘံၣ်ဒီး ပှၤခးတၢ် ပှၤတခးဘၣ်ဝဲခး, တုၤလၢပှၤခးဘျီတခးလၢၤဘၣ်န့ၣ် ပှၤတဲဝံၤဝီၤဒၣ်အိၣ်တလိၣ်ဘၣ် အိၣ်ခးတအိၣ်ကန့ၣ် အိၣ်ကန့ၣ် ပဘၣ်သ့ၣ်ညါ ပဘၣ်ကွၢ်လိ ဘိၣ်ဘံၣ်ခးတၢ်န့ၣ် တၢ်ဘံဘူကၠီၤဃာ်ယၤလဲၣ် အ့ၣ်လိာ်သး, ပှၤမၤတၢ်ကစီၣ်ဘၣ်အ့ၣ်လိာ်သး ကလဲၤကလီၤ ပှၤမ့ၢ်ခးတၢ်န့ၣ်ဘံဘူ, ဘူးဘံၣ်အိၣ်ဃိဒိလံ တၢ်တဖှဲးန့ၣ် အိၣ်ဃိဒိဘျီဒီး ဟဲထီၣ်လၢသီဖုဒီးဘျီန့ၣ် ဘံဘူဒီးလံ, အတၢ်စူၤလီၤဘျီန့ၣ် နၢ်ပူၤခုၣ်လီၤဒီးလံဒံးဧါ. တုၤလၢတၢ်ယီၤထီၣ်န့ၣ် ပှၤမ့ၢ်ခးတၢ်န့ၣ် တၢ်ကဘံဘူဒ်လဲၣ်န့ၣ် ကတဲတၢ်ကတိၤတဲဝဲလၢ တၢ်သဘျ့န့ၣ် ပဘၣ်ဒုးန့ၢ်အီၤ, ပဘၣ်ခးန့ၢ်အီၤလီၤ တၢ်ခွဲးတၢ်ယာ်ခါ, မုၢ်ခါလဲၤလူၤလဲၤပျၢ်တဘၢဘၢလံ ခးတန့ၢ်နီတကၠိၢ်လၢၤ, တၢ်ယီၤထီၣ်ဒီးခး, တၢ်စူၤလီၤတအိၣ်ဘှံး, တၢ်ယီၤထီၣ်တခးယဲန့ၣ် နပှၤ, ယကယါလီၤန့ၢ်သုလံအီၤအံၤ, ကရၢခဲလၢာ် ယတတဲဆါသုနီတဖုဘၣ်, ယၤန့ၣ် ယပျံၤတၢ်ဒိၣ်မးယၤ, ကရၢလီၤဖးန့ၣ်ပျံၤခဲလၢာ်လီၤ, ကရၢမိၢ်ပှၢ်ပျံၤခဲလၢာ်, ပျံၤဃုာ်လၢဟီၣ်ခိၣ်လိၤမး စံၣ်လီၤတဘူၣ်ဘၣ်သးလၢမ့ၣ်ပိၢ်ကပိၢ်ထီၣ်, ကျဲပူၤန့ၣ်ဟးတဘူၣ်ဘၣ်, ကီၢ်သူလ့ၤကျဲပူၤန့ၣ်ဟးဘူၣ်ဘၣ်, တၢ်လၢမ့ၣ်ပိၢ်ကပိၢ်န့ၣ် စံၣ်လီၤတၢ်ကျဲမ့ၣ်ပိၢ်ကပိၢ်အဃိန့ၣ် ဘၣ်ပျံၤတၢ်ခဲလၢာ်တၢ်န့ၣ်, ယတဲသုတီလိၤလီၤ. နစံၣ်လီၤဝံၤန့ၣ် ကျဲပူၤတၢ်မဲာ်ညါန့ၣ် ဘၣ်ပျၢ်လီၤပှၤကမျၢၢ်မ့ၢ်အါ, လၢထွံၣ်ဖိလၢကျီၢ်ဖိလၢပနၢ်ဖိဒုးလဲၤဝံၤမးယကလဲၤ, တၢ်ပျံၤန့ၣ် ယပျံၤသ့ဒၣ်ထဲန့ၣ်လီၤမး. နကီၢ်သူလ့ၤပူၤဝဲန့ၣ် တဲသုတီလီၤ. Democracy ဒီးမ့ၢ်တသူၣ်ထီၣ်သးပှဲၤထီၣ် 5 နံၣ်ဘၣ်န့ၣ် ယဆိကမိၣ်ယတယီၢ်လီၤဒံးဘၣ်. Democracy န့ၢ်လံမးလီၤ. Democracy န့ၢ်ထီၣ်ပှၤကညီ democracy, democracy လၢဖိဖီၣ်လီၤတဲကၠိလိာ်သး အ့ၣ်လိာ်သး ဝၤလိာ်သး တဘၢဘၢ တထံၣ်လိာ်သးလၢမဲာ်တကိး မ့ၢ်ထံၣ်လိာ်သးမဲာ်တကိး မဲာ်ခိၣ်သၣ်ဃံဆူၣ်လံလၢ အဃိန့ၣ် ယကဘှီဒီး ယဆိကမိၣ် အဝဲခိၣ်ဆူၣ်လၢာ်လံ တၢ်ကူၣ်တလၢာ်ဘၣ်န့ၣ် ယတၢ်ကူၣ်လဲၤကၠီဖျီလံနာ်က့အီၤဒ်ပှၤ, ယတၢ်တဲလံတၢ်မၤ ယဘၣ်မၤတံၤတံၤလီၤ ကဲန့ၣ်ခီ, ယဘၣ်သးပတုာ်လၢတၢ်လံ, ယဘၣ်သးပတုာ်လံ. အခါအံၤနကွၢ်မး ယဝဲခီယဆၢတၢ်ကျ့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 , ယဆၢတၢ်န့ၣ် ယဆၢတၢ် ယလီၤမၢ်ပျၢ်ပျၢ်ဒ်ဧါ ယတၢ်လဲၤတၢ်က့ၤအိၣ်ယံၤ, အိၣ်ဒီးယလီၤမၢ်ပျၢ်ပျၢ်ဖးယံၤညါ တနံၤန့ၣ်တဲလီၤတၢ်ချုးတၢ်ခံဘျီ, တဘျီလီၤ. ပှၤလၢတခးတၢ်ဘၣ်သ့ၣ်တဖၣ်န့ၣ် ဘၣ်မနုၤဃိတခးတၢ်ဖဲလဲၣ်သုသ့ၣ်ညါယၤ. တုၤလၢတခးတၢ်ဘျီဒုးသုတ့ၢ်အဘၣ်လီၤ. တၢ်ဂ့ၢ် တၢ်ရၢန့ၣ် ပှၤဖၢလီၤတပုၢ်အ့ၣ်မး, တပုၢ်န့ၣ် အအ့ၣ်မ့ၢ်ဘၣ်လီၤန့ၣ်, နထီထီၣ်တပုၢ်အ့ၣ်မ့ၢ်ဘၣ်လီၤန့ၣ် နပှီၢ်သီၣ်လိၤကိးဂၤဒဲးလီၤ. ခဲအံၤ တယံာ်လၢၤဘၣ်န့ၣ် တပုၢ်တဖၣ်န့ၣ် အသီၣ်ကဘၣ်လိၤကိးဖျၢၣ်ဒဲးလီၤ. ဒီး သုဖိတဂၤအံၤကွဲးယလဲၣ်, နၢ်ထီၣ်ကီဒဲးနီၤ, ပျၢ်န့ၢ်သုတၢ်ဟီ, ပျၢ်န့ၢ်သုတၢ်ဟီ, ကဲယတဲသုလံဒီး ယတဲဆါပှၤနီၢ်ဒူၣ်နီၢ်ထၢဘၣ်ဒီး တၢ်ကီတၢ်ခဲအိၣ်ခဲလၢာ်လီၤ တၢ်မၤန့ၣ်နီၤ, တၢ်မၤလၢ တၢ်ဖံးတၢ်မၤလၢအဘီၣ်အညီတအိၣ်နီတမံၤ နမၤန့ၣ် နမၤလၢအဘီၣ်ကတၢၢ်န့ၣ်ဒီး တၢ်မၤလၢတအိၣ်ဘၣ်. နဖီၣ်စုကဝဲၤန့ၣ်တဘီၣ်ဘၣ်, နလဲၤမၤတၢ်ဘီကီးတဘီၣ်ဘၣ်. တုၤလၢပှၤဆ့ၣ်နီၤမၤတၢ်လၢ bank နီၤ လၢဘၣ်ပူၤန့ၣ်, ပှၤဆ့ၣ်နီၤမၤတၢ်လၢ bank ပူၤန့ၣ်, ယတဲမး ဘၣ်မနုၤဃိလၢပှၤမၤတၢ် bank ကစၢ်ဘၣ်န့ၣ် ဘၣ်မနုၤဃိလၢအီမီၤထူလဲၣ်. ပှၤမၤတၢ်လၢဘၣ်ကစၢ်ဘၣ်န့ၣ်ယါ, ဖံးတၢ်မၤတၢ်န့ၣ် ဘံဘူစီၤဃာ်လဲၤကျိၣ်ဖိစ့ဖိလၢခိၣ်နူာ်စူၤမတၤစူၤန့ၣ် အီမီၤထူဒ်သိးတၢ်ဆိကမိၣ် အီဘၣ်လၢအီမီၤထူယံၤ, တကးဒံးဘၣ်လၢပှၤကဲဒီးစံၣ်ညီၣ်ကွီၢ်ဒီးလၢယၢၤရၢန့ၣ်လၢ တရားသူကြီးန့ၣ်, မ့ၢ်တရားသူကြီးဒီးပှၤပိာ်ချၢပိာ်ကျဲယါ, တရားသူကြီးန့ၣ် အီမီၤထူယံၤနၤ, အခိၣ်နူာ်စူၤတဘိကျဲယံၤန့ၣ် ပှၤမ့ၢ်အီထီၣ်မီၤထူ ပတၢ်ဆိကမိၣ်ကမၤမ့ၢ်အီန့ၣ် ဘၣ်အီလီၤမီၤထူလီၤ. အဃိန့ၣ် တၢ်ဖံးတၢ်မၤလၢပှၤမၤအီၤန့ၣ် အတဘီၣ်တညီနီတမံၤဘၣ်. ပှၤတဲလၢအဘီၣ်ညီန့ၣ် မတၤတဘီၣ်လဲၣ်, တၢ်ဘီၣ်တၢ်ညီတအိၣ်ဘၣ်. ကွၢ်လီၤဖဲပှၤမၤအီၣ်စံန့ၣ်, ပှၤမၤစံန့ၣ်နီၤ ဒ်သိးနကအီၣ်ဘၣ်မ့ၤန့ၣ် နဘၣ်ထဲလီၤဘှဲၣ်လီၤ ဖျးလီၤကူးပၢတီၢ် ယီၢ်ဝံၤမးန့ၣ် တအီၣ်ဘၣ်ဒံးဘၣ်. ကဲထီၣ်ဝံသးနဘၣ်ဖီထီၣ်ဒံး ဖီဝံၤထိၣ်သံ, ထိၣ်သံမ့ၢ်ဝံၤမးန့ၣ် ဘၣ်ဒိဘၣ်ကလၤလီၤ ဘၣ်မၤကဘၣ်န့ၣ် ပအီၣ်ဘၣ်လီၤန့ၣ် ပှၤမၤအီၣ်ဘုန့ၣ် တမ့ၢ်တၢ်လၢအဘီၣ်ဘၣ်. အန့ၣ်ပတဲမးလၢ ညီညီဖိဧါ, တၢ်မၤခဲလၢာ်န့ၣ် အညီအဘီၣ်အညီတအိၣ်နီတမံၤဘၣ်. အဃိဒီးယတဲကသုတၢ်ကအံၤ, အနီၢ်ဒုဒီး ကပှံဒီးယၤအိၣ်က့မး ပှံဒၣ်ဝဲ, ယတဲသုဝံၤလံဒီး ပှၤကညီလၢကလံၤကျါဒီးဘၣ်ပျံၤ, ကရၢလီၤဖးဒီးပျံၤ, ကရၢမိၢ်ပှၢ်ဒီးပျံၤ, ကျဲမုၢ်ပူၤဒီးပျံၤ, ကျဲချၢဒီးပျံၤ, နဟးတဘူၣ်နီတကၠိၢ်လၢၤဒီးတၢ်, ဘူၣ်လၢၤဘၣ်. နဟးကျဲပူၤသးအိၣ်လၢမ့ၣ်ပိၢ်ကပိၢ်ထီၣ်, နဟးကျဲချၢနသးအိၣ်လၢ sniper ကသီၣ်ထီၣ်, နမၤတပ့ၢ်လၢၤဘၣ်. Democracy မ့ၢ်န့ၢ်မးနက့ၤလီၤ နဘၣ်ကွၢ်တၢ်ထံဆးဒံး. Democracy မ့ၢ်န့ၢ်န့ၣ် မ့ၢ်က့ၤလီၤန့ၣ် ဘၣ်မၢလၢပှၤကွၢ်ကျီၢ်ကစၢ်န့ၣ်, ကျဲပူၤန့ၣ် ပျဲလီၤလၢကျီၢ်န့ၣ် လဲၤလီၤဒၣ်ဝဲဝံၤမး ကျီၢ်လဲၤဝံၤမး, ပျၢ်လီၤလၢထွံၣ်ဒီးထွံၣ်လဲၤဝံၤမး ယကလဲၤမး, တမ့ၢ်လၢတၢ်ဘီၣ်တၢ်ညီနီတယၤ သုတၢ်မၤဝဲန့ၣ်. အဃိန့ၣ် တဟါညါယတဲကွဲးလီၤ, ကသံၣ်မူၤဘှီးန့ၣ် သုတဘၣ်ပျံၤဒိၣ်န့ၢ်ပှၤဟီၣ်ခိၣ်ဖိဘၣ်. ကသံၣ်မူၤဘှီးန့ၣ် အစုတအိၣ်ဘၣ်, ဒီးလၢအံၤလၢပှၤမၤ democracy ကၠိဖိဟဲထီၣ်န့ၣ် ဘံဘူကၠီၤဃာ်ညါ ပ့လ့ပိလီၤန့ၣ်မ့ၢ်ဧါ, PDF ဟဲထီၣ်ပ့လ့ပိလီၤ, ဘိးဘံၣ်ခးတၢ်န့ၣ် ပ့လ့ပိလီၤ, ပှၤခးတၢ်ခါန့ၣ် ပ့လ့ပိလီၤညါဘံဘူနီၤ. ပှၤမ့ၢ်ခးထီၣ်တၢ်တဒူၣ်ဂ့ၤတဒူၣ်န့ၣ် အတမ့ၢ်လၢအဘီၣ်ညီအိၣ်နီတဒူၣ်ဘၣ်. အံၤန့ၣ် ပှၤတဲဝဲဒၣ်လၢ PDF န့ၣ် ဟဲမၤတၢ်ဂ့ၤမ့ၢ်ဧါ, ဟဲမၤတၢ်ဂ့ၤ အမ့ၢ်ဟဲမၤတၢ်ဂ့ၤန့ၣ်ခး, ခးလီၤတၢ်လၢပယီၤန့ၣ်, ကမျၢၢ်န့ၣ် ဘၣ်ဘၣ်နီတမံၤဘၣ်ဝဲကဲပယီၤဒီး, အံၤန့ၣ် ခးတၢ်တၢ်ကျိၤကျိၤကျါကျါကျိၤကျါ ဘၣ်ဃုာ်ဒီးလၢပှၤကညီက့ၤလၢပှၤကညီကျါ, ယဲယတဲတသးခုဘၣ်. အဝဲမ့ၢ်ဆၢထၢၣ်ခးပယီၤ, နီၤခးဝဲတုၤဒၣ်လဲာ်လၢပယီၤစံၣ်လၢာ်ဒီး ယသးခုဝဲဒၣ်ဝဲမၤစၢၤယၤမး. အံၤဝဲဟဲမၤတၢ်ဟဲမၤတၢ်လၢပဂီၢ် ပဘၣ်စံၣ်ဘၣ်ဒ်န့ၣ် တကဲထီၣ်ဘၣ်ဒၣ်ဝဲန့ၣ်, သုနၢ်ပၢၢ်ဧါ. ယပျၢ်နၤသုတဲလံ. တၢ်လီၤဒိသၣ်ဝံၤကအိၣ်ထီၣ်နီၤ ယတဲသုလံခဲအံၤန့ၣ်, သိပှ့ၤထီၣ်ဝံၤလံ ပှၤကညီန့ၣ်ကလီၤဒိ မ့မ့ၢ်ယအိၣ်ဒီး တလီၤဒိတဝၢ်ဘၣ် တၢ်ပှၤကညီစှၤမး ကၢ်သိး ကီၢ်တဘ့ၣ်န့ၣ် အိၣ်ဒၣ် 23 ကကွဲၢ်လီၤမးနီၤ, 22 23 ကကွဲၢ်လီၤ ပယီၤကီၢ်န့ၣ် အိၣ်ကွဲၢ် 50 60 ညါ. အဃိန့ၣ် သုပၢ်န့ၣ် သုကလီၤဒိဒၣ်တၢ်လီၤ, ကဘၣ်လီၤဒိ လီၤဒိ လၢပအိၣ်နာ်က့ဒုး လီၤဒိဘၣ်နာ်က့ဒုးဒီး တၢ်လဲၤတၢ်က့ၤဒုးကလီၤ, ဖဲပသးပကလဲၤဖဲကတိၤဒုးသ့က့ဘၣ်. 2025 န့ၣ်နီၤ, တၢ်ဝံၤလီၤဒိကအိၣ်ထီၣ်နီၤ ပှၤတဲဝဲဒၣ်အဃိန့ၣ်, လံာ်စီဆှံပူၤဧါ မတၤပူၤဧါန့ၣ် အိၣ်လံ, ဘၣ်ဆၣ်ပှၤကညီတၢ်တဲန့ၣ် နးဒ်မ့ၢ်ဧါ. မုၢ်ဃိတနံၤန့ၣ် တုၤလၢကဆီတဒုလၢမ့ၤဘိၣ်တဘိၣ်န့ၣ် ပှၤတလဲလၢၤဘၣ်န့ၣ် နအိၣ်လၢကဆီဒီတဒုန့ၣ် လဲၤလဲမ့ၤဘိၣ် မ့ၤဘိၣ်တဘိၣ်လီၤ ပှၤတလဲလၢၤဘၣ်. အခါန့ၣ် ဝ့ၢ်တကူၣ်ပူၤန့ၣ် ခိၣ်နၢ်ဖိမါ အဝဲဒၣ်ပှၤခိၣ်ပှၤနၢ်တထ့မနုၤ လဲၤဃ့ပှ့ၤသိန့ၣ် တနံၤန့ၣ်ခံကလး ထဲန့ၣ်လီၤ. နစ့အိၣ်နပှ့ၤတန့ၢ်ဘၣ်. ယစ့အိၣ်ဧါ ယကပှ့ၤသိတဲဝဲန့ၢ်ဘၣ်တဲဝဲ. တနံၤတဂၤထဲန့ၣ်လီၤမး အဲၣ်ဒိးတဲန့ၣ် အပတီၢ်မ့ၢ်တုၤဖဲန့ၣ်န့ၣ် ပှၤလၢစ့အိၣ်နာ်က့တညီဘၣ်. နစ့အိၣ်မ့ၢ်ဂ့ၤ, နကဆီအိၣ်ဂ့ၤ, နကါအိၣ်မ့ၢ်ဂ့ၤန့ၣ်, နကလီၤဒိသံလီၤ. နကါအိၣ်တခိၣ်နလဲၤပှၤ ပှၤမ့ၤအိၣ်တဘိၣ်ဧါ. နကလဲၤလဲဘျီဒီး ကါတခိၣ်လၢမ့ၤဘိၣ်တဘိၣ်လဲၤလီၤနီၤ. ပှၤတဂၤဒီး အိၣ်မ့ၤဘိၣ်တဘိၣ်ဒီး အဝဲဟံးလၢကါတခိၣ် နဲအီၤနအီၣ်မ့ၤဘိၣ်နကမူဒံးကၠိဖိဒံး. လၢမၤကါတခိၣ်ဘျီဒုးမၤလီၤ နသိတအိၣ်လၢမတၤတအိၣ်လၢ အိၣ်ဝဲလီၤဒိသံဝဲကိးဂၤဒဲး. အဃိန့ၣ် တၢ်သၣ်ဝံၤလီၤဒိ ယတဲသုတၢ်ဝဲန့ၣ် သုမ့ၢ်တနာ်ဘၣ်ဒီးမၤတဘၣ်က့ဘၣ်. အခါအံၤဒီး တၢ်ဟဲတဲဝ့ၤဝီၤလိာ်သးလၢ ဘိးဘံၣ်မတၤအိၣ်မး တဲဆါလိာ်သး မတၤအိၣ် တၢ်ပာ်န့ၣ်ဒ်ယဲဒ်ယတဲသု ယတတဲဆါသုတၢ်နီတမံၤဘၣ်. မ့ၢ်လၢယပျံၤတၢ်အါတလၢမး, ယပျံၤတၢ်ဒိၣ်မးလီၤယဲ ယပျံၤတပျံၤသုတဲ ယတဲ ယတဲသုန့ၣ် တလီၢ်လီၢ်လီၤခဲန့ၣ်. ကီၢ်သူလ့ၤအကျဲပူၤန့ၣ် ကျဲပူၤန့ၣ်ဟးတဘူၣ်ဘၣ်, ကျဲချၢဟးတဘူၣ်ဘၣ်. ကျဲပူၤန့ၣ် တဘၣ်ပျၢ်လီၤဆိဝဲဒၣ်ကျီၢ်ဝံၤမး, ကျီၢ်လဲၤမ့ၢ်ဝံၤမး ပှၤကညီကဘၣ်လဲၤလၢကျဲချၢန့ၣ်ဟးတဘူၣ်ဘၣ်. ဘၣ်သးဝံၤဒ်လၢ sniper ကပိၢ်ထီၣ်ဒီး အဃိန့ၣ် တနံၤညါအံၤပှဲၤလီၤ. ဒီးယဆၢမုၢ်လၢ်လၢ တၢ်စူၤလီၤဒီးခုၣ်လီၤဒီး တၢ်ယီၤထီၣ်အံၤကီးန့ၣ် မ်သုတကိၢ်အီၤနီတမံၤလၢၤတဂ့ၤ. ပကထီၣ်စ့သကိးတၢ်လၢစပွဲခိၣ်မး ယအဲၣ်ဒိးတဲန့ၣ်, ပစ့ဒၣ်လၢကျိခိၣ်ထီန့ၣ် နံၣ်ပှဲၤဒုးဘၣ်လံ, ထီၣ်လၢစပွဲခိၣ်ဖၠၣ်ဖၠၣ်ဖိက့မးနီၤ, ပှဲၤလီၤ.